မ်သုဘၣ်မုာ်ထီဘိတက့ၢ်. တနံၤညါအံၤမ့ၢ်လါနိၣ်ဝ့ဘၢၣ်ထီၣ် 10 သီ 2021 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 20 အဆၢဖိ 1 ပလၢ 12 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပလိၣ်ဘၣ်နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နတၢ်မ့ၢ်တၢ်တီ နကလုၢ်နကထါ နစိနကမီၤ နကဘျုးနဖှိၣ် လၢအကလဲၤတၢ်ဒီးပှၤတဘိယူၢ်ဃီလီၤ. လၢတၢ်န့ၣ်အဃိန့ၣ်ဒီး ပမၤလိကစၢ်ယွၤအကလုၢ်ကထါတနံၤဘၣ်တနံၤ, ဒ်သိးဒီးပကပာ်ဖှိၣ်နတၢ်ဆိၣ်ဂ့ၤဆိၣ်ဝါဒီး ပကအိၣ်မူလၢနလၤနကပီၤ နစိနကမီၤအဂီၢ်အဃိသတးဒီး အကတီၢ်ခဲအံၤန့ၣ်န့ၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ ကစၢ်ဧၢ, အိၣ်ဘၣ်ဒီးပှၤ ခွဲးသိးခွဲးပျီဘၣ်က့ၤပသူၣ်ပသး လူလီၤနသးမုၣ်စီဆှံ, ဒီးဟ့ၣ်ပှၤတၢ်နုာ်ပၢၢ်နၢ်ဘှါ တၢ်သူၣ်ဖးသးဆး, ဒီးပကနၢ်ပၢၢ်နကလုၢ်နကထါ ဒီးန့ၢ်ဘၣ်တၢ်ဂံၢ်တၢ်ဘါ တၢ်သူၣ်ခုသးခု, ဒီးစံးဘျုးက့ၤနၤတဘိယူၢ်ဃီကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ထါစံးထီၣ်ပတြၢၤအယုၢ် 2 အဆၢဖိ 1 ပလၢ 12 အတၢ်ဂ့ၢ်မိၢ်ပှၢ်န့ၣ်, ဂီၢ်မုၢ်ကလုာ်ဟီၣ်စီၤပၤ, ခဲလၢာ်စီၤပၤခရံာ်မ့ၢ်ယွၤ. အခီပညီန့ၣ်န့ၣ် ပှၤဂီၢ်မုၢ်ခဲလၢာ်အစီၤပၤ, ပှၤကလုာ်ခဲလၢာ်အစီၤပၤ, ဟီၣ်ခိၣ်ခဲလၢာ်အစီၤပၤ, ခဲလၢာ်အစီၤပၤန့ၣ်န့ၣ် အဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ် ဒီးအဝဲဒၣ်န့ၣ် မ့ၢ်ယွၤအံၤန့ၣ်လီၤ. တၢ်ကလုၢ်ထုအီၤန့ၣ် ဖဲအဆၢဖိ 6 လီၤ. ဒီးတၢ်လၢယၤအံၤ ယပာ်လီၤလံယစီၤပၤ လၢယကစၢၢ်စီဆှံစံယိၣ်အလိၤလံ. မုၢ်မဆါတနံၤညါအံၤ ပဘၣ်ဃုထၢထီၣ် အခီပညီန့ၣ် ထံကီၢ်ပှၤခိၣ်ပှၤနၢ် presidents သ့ၣ်တဖၣ်, ဝန်ကြီး သ့ၣ်တဖၣ်, မနုၤမနုၤစီၤလိၤစီၤပၤလၢကပၢတၢ်, ဘၣ်ဆၣ်က့အီၤန့ၣ်ဒီး တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်နီၢ်နီၢ်ဘၣ်. တၢ်နီၢ်နီၢ်န့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လၢ ကစၢ်ယွၤပာ်လီၤအံၤန့ၣ်န့ၣ် အဝဲဒၣ်မ့ၢ်စီၤပၤအနီၢ်နီၢ် လၢအကပၢဟီၣ်ခိၣ် လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံအပူၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဖဲအဆၢဖိ 6, ယပာ်လီၤလံ ယစီၤပၤ လၢယကစၢၢ်စီဆှံ စံယိၣ်အလိၤလံ. စံယိၣ်အီၤန့ၣ် အဝဲမ့ၢ်ဒၣ် တၢ်ပူၤဖျဲးအလီၢ် တၢ်ဆိၣ်ဂ့ၤဆိၣ်ဝါ Zion, အဝဲအံၤန့ၣ်န့ၣ် ပကွၢ်က့ၤလၢ အခီပညီန့ၣ် လံာ်စီဆှံအခီပညီကွဲးဒၣ် လၢအခီပညီန့ၣ် အိၣ်ဒီးတၢၣ်ဧိၤတၢ်ဧိၤ ဒီးတၢ်ထူၣ်ဖျဲးအလီၢ် ဒ်န့ၣ်စ့ၢ် တၢၣ်ထီခၢၣ်သနၢၣ် အဝဲစ့ၢ်န့ၣ် အိၣ်ဝဲဒၣ် four stories, five story အထီထဲန့ၣ် ဒီးပမ့ၢ်ကွၢ်န့ၣ် လၢညါန့ၣ်ဒီး မ့ၢ်ဒၣ်လၢၢ်ဧိၤလ့ဧိၤလၢပှၤဘီတံၢ်ဃာ်ဒီးအိၣ်တ့ၢ်, ဒီးပှၤလၢအကွဲးထံၣ်ထီၣ်တၢ်စ့ၢ်န့ၣ် အဝဲအခီပညီထီထဲသိးတၢၣ် အခီပညီလွံၢ်ကထၢယဲၢ်ကထၢစ့ၢ်န့ၣ်လီၤ. အခီပညီ ယွၤပာ်လီၤလံအစီၤပၤ လၢစံယိၣ်အလိၤလံန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံတဆၢဒိၣ်အံၤန့ၣ်န့ၣ် တၢ်ထါတယုၢ်အံၤန့ၣ် ပာ်ဖျါထီၣ်ဝဲ စီၤပၤအမ့ၢ်အတီအံၤ ကမ့ၢ်ဝဲမတၤလဲၣ်န့ၣ်လီၤ. ဒီးလံာ်စီဆှံတတီၤအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်ကလုၢ်, တၢ်ကလုၢ်လၢအသီၣ်န့ၣ်အိၣ်ဝဲဒၣ်လွံၢ်ထံၣ် လၢတၢ်ပၢတၢ်ပြးသ့ၣ်တဖၣ်, တၢ်ပၢတၢ်ပြးသ့ၣ်တဖၣ် အတၢ်မၤသးအပူၤအံၤန့ၣ်လီၤ. တၢ်ကလုၢ်လွံၢ်ထံၣ် သီၣ်ထီၣ်ဝဲ အခီပညီန့ၣ်န့ၣ် ပှၤဂီၢ်မုၢ် စီၤလိၤစီၤပၤ ဒီးပဒိၣ်ပပှၢ်အကလုၢ် သီၣ်ထီၣ်ဝဲ, ဒီးကစၢ်ယွၤအကလုၢ်သီၣ်ထီၣ်ဝဲ, ဒီးကစၢ်ယ့ၣ်ၡူးခရံာ်အကလုၢ်သီၣ်ထီၣ်ဝဲ, ဒီးသးစီဆှံအကလုၢ်န့ၣ်သီၣ်ထီၣ်ဝဲ လၢလံာ်စီဆှံတဆၢဒိၣ်အံၤအပူၤ, ဒ်သိးဒီး ဟီၣ်ခိၣ်အတၢ်ပၢတၢ်ပြး တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲဒၣ်အဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဟီၣ်ခိၣ်ကလာ်ကူၣ်ကလီ, တၢ်လၢဟီၣ်ခိၣ်န့ၣ် ကလာ်ထီၣ်ကူၣ်ထီၣ်ဖးလီၤတၢ်ကလီကလီလီၤ. ဒီးထီဒါယွၤခရံာ်တပူၤဃီ, အဝဲန့ၣ် ဟီၣ်ခိၣ်အကလုၢ်န့ၣ်န့ၣ် သီၣ်ထီၣ်ဝဲဒၣ် အဲၣ်ဒိးထီဒါက့ၤကစၢ်ယွၤအတၢ်မ့ၢ်တၢ်တီ ကူၣ်ထီၣ်ဖးလီၤဝဲ လၢတၢ်ဂ့ၤအဂီၢ်ထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး လၢညါခီ ပအိၣ်လၢတၢ်သးခုကစီၣ်ကမံးတံာ် လၢ MBC ဘၣ်နီၤ Myanmar Baptist Convention ညါပူၤ ယအိၣ်ဘၣ်တၢ်သးခုကစီၣ်ကမံးတံာ်ဒီးဟ့ၣ်ကူၣ်ဟ့ၣ်ဖးဘၣ်တၢ် one time ဒီး ပတဲလၢပကမၤတၢ်သးခုကစီၣ်လၢကီၢ်တဘ့ၣ်အံၤအပူၤလီၤ. ဒီးပှၤလၢတၢ်လဲၤခီဖျိဆၢတဲဒၣ် သုမၤစ့ၢ်အလီၢ်မနုၤအိၣ်လဲၣ်, ကီၢ်တဘ့ၣ်အံၤန့ၣ်န့ၣ် ဗုဒ္ဓသာသနာ နေလိုလလို ထွန်းတောက်နေတာ ဘာသာသနာ လာပြုတ်ဖို့ လိုသေးသလဲ အခီပညီန့ၣ်န့ၣ် ပှၤခရံာ်ဖိနကမၤတၢ်သးခုကစီၣ်န့ၣ် တလိၣ်ဘၣ်. အဝဲသ့ၣ်တဖၣ်န့ၣ် ပာ်ဂံၢ်ပာ်ဘါဟီၣ်ခိၣ်ဖိသ့ၣ်တဖၣ်န့ၣ် ပာ်လၤပာ်ကပီၤလီၤက့ၤအသး အတၢ်ဆိကမိၣ်ဆိကမး အတၢ်ဘူၣ်တၢ်ဘါ, ဒီးကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲသ့ၣ်တဖၣ်ထီဒါက့ၤဝဲဒၣ် အဝဲန့ၣ်န့ၣ် မ့ၢ်တၢ်ကလုာ်အဆိကတၢၢ်လီၤ. အဝဲန့ၣ် တၢ်ကူၣ်ထီၣ်ဖးလီၤ ကလီကလီသ့ၣ်တဖၣ် conspiracy, the voice of the nations အဃိသတးန့ၣ် လံာ်စီဆှံန့ၣ်တဲဒၣ်လၢ ဟီၣ်ခိၣ်ကူၣ်ထီၣ်ထီဒါယွၤ, ယွၤအတၢ်မ့ၢ်တၢ် ဒီးကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်ယဲန့ၣ် ကူၣ်ထီၣ်ထီဒါဝဲဒၣ်အံၤန့ၣ်လီၤ. အဆၢဖိ 1 ပလၢအဆၢဖိ 3 လီၤ. ဒီးစံးဝဲဒၣ်, ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ်, ဒီးပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသး, ဒီးပဒိၣ်ပပှၢ်တဖၣ်အိၣ်ဖှိၣ်ရိဖှိၣ်တပူၤဃီထီဒါယွၤဒီးခရံာ်န့ၣ်လီၤ. ဖ့ၣ်ထၢၣ်ကွံာ်သကိးအတၢ်စၢဃာ်, ဒီးကွံာ်ထၢၣ်ကွံာ်သကိးအပျံၤတက့ၢ်. အခီပညီ ပှၤတအဲၣ်ဒိးအိၣ်လၢ ယွၤအတၢ်ပၢ တၢ်သးခုကစီၣ်အတၢ်ပၢ ကစၢ်ယ့ၣ်ၡူးခရံာ်အတၢ်ပၢဘၣ်. အဲၣ်ဒိးဖ့ၣ်ထၢၣ်ကွံာ်ကစၢ်ယ့ၣ်ၡူးခရံာ်အတၢ်ပၢ, ဒီးကွံာ်ထၢၣ်ကွံာ်ကစၢ်ယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး အကထိမဲတဲဒၣ် 1965 အဝဲန့ၣ်န့ၣ် missionary ဆၢန့ၣ် ဘၣ်စံးဝဲခဲလၢာ်ခဲဆ့, ဒီးလၢ 62 န့ၣ်န့ၣ် ပှၤသ့ယ့ကၠိကီးတၢ်သးခုကစီၣ်ဒီးပှၤလဲလိာ်က့ၤ တၢ်မၤလိမၤဒိးအကျိၤအကျဲသ့ၣ်တဖၣ် အဝဲန့ၣ် ပှၤဖ့ၣ်ထၢၣ်ကွံာ် ယွၤအဘီအမုၢ်အတၢ်သးခုကစီၣ်အတၢ်မၤတၢ်လၢကီၢ်တဘ့ၣ်အပူၤလီၤ. အဆၢဖိ 1 န့ၣ် စံးဝဲဒၣ် ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ်, အခဲအံၤန့ၣ် ပှၤဟီၣ်ခိၣ်ဖိ ပှၤကိးကလုာ်ဒဲး မုၢ်မဆါတနံၤညါ ပှၤကိးကလုာ်ဒဲးန့ၣ် အမဲာ်ထံမဲာ်နိဘၣ်ယွၤလီၤ. ဒီးဘၣ်အိၣ်လၢတၢ်သူၣ်အုးသးအုးအပူၤ ဒီးတမ့ၢ်ထဲလၢပထံပကီၢ်ဘၣ်. ပှၤကိးကလုာ်ဒဲးသ့ၣ်တဖၣ် ပှၤဝါဖံးဖိ ပှၤသူဖံးဖိ ပှၤဘီဖံးဖိသ့ၣ်တဖၣ်မ့ၢ်ဂ့ၤ, ထံကီၢ်လၢအဒိၣ်မ့ၢ် ထံကီၢ်လၢအဆံးသ့ၣ်တဖၣ်မ့ၢ်ဂ့ၤန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကလၢ်ထီၣ်သ့ၣ်တဖၣ်လီၤ. ဒီးပှၤဂီၢ်မုၢ်တဖၣ် ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်ဒီး အိၣ်ဒီးအတၢ်ကူၣ်ထီၣ်ဖးလီၤ ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသးဒီး ပဒိၣ်ပပှၢ်တဖၣ် အိၣ်ဖှိၣ်ရိဖှိၣ်တပူၤဃီထီဒါယွၤ ဒီးခရံာ်န့ၣ်လီၤ. ခရံာ်အံၤန့ၣ် အဝဲ ယိၤၡူး ပှၤအုၣ်က့ၤခီၣ်က့ၤတၢ် the anointed အဃိသတးန့ၣ် ပှၤထီဒါကစၢ်သးဘိယ့ၣ်ၡူးခရံာ် ဒီးပှၤထီဒါယွၤအတၢ်ပၢအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ကလုာ် အခီၣ်ထံးတကလုာ် လၢပှၤဟီၣ်ခိၣ်ဖိသ့ၣ်တဖၣ်ဟ့ၣ်ထီၣ်ဝဲ လၢအတၢ်ကူၣ်တၢ်ဆး ဒီးအကျဲဒၣ်ဝဲ ဒီးအဂံၢ်အဘါဒၣ်ဝဲ ဒီးထီဒါကစၢ်ယွၤအံၤန့ၣ်လီၤ. ဒီးအဆၢဖိ တၢ်မၤလိခံမံၤတမံၤအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် ယွၤအကလုာ်လီၤ. အဝဲအံၤန့ၣ် အဆၢဖိ 10 အတၢ်ဂ့ၢ်အံၤန့ၣ် နံၤကဲ ယွၤဆ့ၣ်နီၤလၢမူ ပာ်ထီၣ်စီၤပၤစံယိၣ်အပူၤ. အဃိသတးန့ၣ် မ့ၢ်လၢပှၤကလုာ်တဖၣ်န့ၣ် ကူၣ်ထီၣ်ဖးလီၤတၢ်ကလီကလီ ကစၢ်ယွၤဆိၣ်ဂ့ၤအီၤစ့ၢ်လီၤ. ကစၢ်ယွၤအိၣ်ကစီဒီလီၤ. ကဒိးပၢသးလၢကစၢ်ယွၤဒီး ကဒိးန့ၢ်ဘၣ်ယွၤအဘျုးယွၤအတၢ်ဆိၣ်အသးတအိၣ်. အဃိသတးအဲၣ်ဒိးပူထီၣ်ကစၢ်ယွၤ အဃိသတးကစၢ်ယွၤန့ၣ်အိၣ်လၢမူခိၣ်ကွၢ်လီၤဝဲဒီး ကစၢ်ယွၤနံၤဝဲလီၤ. ဒီးကစၢ်ယွၤအသးကဲထီၣ် ဒီးကစၢ်ယွၤတဲလၢ ယပာ်လီၤန့ၢ်သုဂီၢ် စီၤပၤလၢစံယိၣ်အပူၤလံ. ထံၣ်က့ၤသုစီၤပၤ, ဘါက့ၤသုစီၤပၤ, လဲၤတၢ်လၢသုစီၤပၤအတၢ်ပၢတၢ်ပြးအပူၤ အဝဲန့ၣ်မ့ၢ်ကစၢ်ယွၤအတၢ်အကလုာ်, အဝဲတၢ်မၤလိခံမံၤတမံၤလီၤ. အဆၢဖိ 4 ပလၢ 6 န့ၣ် စံးဝဲဒၣ် ပှၤလၢအဆ့ၣ်နီၤလၢမူခိၣ်တဂၤန့ၣ် ကနံၤဝဲလီၤ. ယွၤကမၤတရီတပါအီၤလီၤ. အခီပညီမ့ၢ်လၢတသ့ၣ်ညါကစၢ်အတၢ်ကူၣ်ထီၣ်ဖးလီၤ မ့ၢ်ကူၣ်ထီၣ်ဖးလီၤ အိၣ်ဖှိၣ်ရိဖှိၣ်တပူၤ တဘျီဘၣ်တဘျီ တဘျီဘၣ်တဘျီ နမၤဟးဂီၤ mission ကၠိသ့ၣ်တဖၣ် compound သ့ၣ်တဖၣ် တၢ်မၤလိမၤဒိးသ့ၣ်တဖၣ် နသူၣ်ဒီး အခီပညီန့ၣ်န့ၣ် လွှတ်တော် အတၢ်သူၣ်ထီၣ်ယဲန့ၣ် အပှ့ၤအကလံၤလီၤ နဟ့ၣ်နၤလွှတ်တော်အမတ်ဆၢန့ၣ်န့ၣ် တဂၤတဂၤစ့ကလီၤထဲလဲၣ်ထဲလဲၣ်ဘၣ် ကလီကလီလီၤ. တၢ်ဝဲဆၢန့ၣ်န့ၣ် ယွၤကမၤတရီတပါ တုၤနုၤတစုကတိၤတၢ်ဒီးအီၤလၢအသးထီၣ် အဃိသတးန့ၣ်ဒီး ကစၢ်ယွၤအသးထီၣ်ဘၣ်ပှၤ အခဲအံၤန့ၣ် ပတသ့ၣ်ညါလီၤက့ၤပသး ဒီးလၢအသးကဲထီၣ်န့ၣ် ကမၤပျံၤမၤဖုးအီၤလီၤ. မုၢ်မဆါတနံၤညါယွၤအတၢ် သူၣ်ထီၣ်သးထီၣ်ဒီးယွၤအတၢ် အခီပညီသူၣ်ကဲၤသးကဲၤသ့ၣ်တဖၣ်န့ၣ် ဘၣ်ပဝဲဒၣ်သ့ၣ်တဖၣ် မၤပျံၤမၤဖုးအီၤလီၤ. ဒီးတၢ်လၢယၤအံၤ, တၢ်လၢယၤအံၤစ့ၢ် အဝဲန့ၣ်မ့ၢ်ဒၣ်ကစၢ်ယွၤလီၤ. ယပာ်လီၤလံ ယစီၤပၤလၢယကစၢၢ်စီဆှံ စံယိၣ်အလိၤလံလီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်ဟဲလီၤဒီးအိၣ်ဖျဲၣ်ထီၣ်ဒ်သိးကပၢက့ၤတၢ် လၢတၢ်ဃူတၢ်ဖိးလီၤ. ကစၢ်ယ့ၣ်ၡူးခရံာ်အမံၤန့ၣ်န့ၣ် အခီပညီတၢ်လီၤလး ပှၤကူၣ်လိာ်တၢ်, တၢ်ဆူၣ်ကစၢ်အစိၤစိၤအဃၣ်အပၢ်, ဒီးတၢ်ဃူတၢ်ဖိးအပဒိၣ်ဖးဒိၣ်တဂၤအံၤန့ၣ်လီၤ. ပတတူၢ်လိာ်အဝဲန့ၣ်ဘၣ်. ကစၢ်ယွၤပာ်လီၤန့ၢ်ပှၤလံလီၤ. အဃိသတးန့ၣ်ဒီး ပမ့ၢ်ဟဲက့ၤဒီး ပကဒိးန့ၢ်ဘၣ်က့ၤပစီၤပၤ လၢအကပၢက့ၤတၢ်လၢတၢ်လီၤလိၢ်လီၤလး ဒီးတၢ်ကူၣ်ဘၣ်ကူၣ်သ့, ကမ့ၢ်ပှၤလၢအဂံၢ်ဆူၣ်ဘါဆူၣ်, ကမ့ၢ်ဝဲဒၣ် အခီပညီန့ၣ်န့ၣ် အစိၤစိၤအဃၣ်ဃၣ်အပၢ် ဒီးတၢ်ဃူတၢ်ဖိးအပဒိၣ် အဝဲန့ၣ်ပတသးလီဘၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်တဲသးပာ်လီၤလံဒီး ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဖိခွါစီၤပၤလဲၤစံၣ်တဲၤ ဟီၣ်ခိၣ်ကတၢၢ်ပၢဘၣ်ဝဲ အခီပညီန့ၣ်န့ၣ် အဝဲန့ၣ်ပကစၢ်သးဘိယ့ၣ်ၡူးခရံာ်အကလုၢ်လီၤ. အဆၢဖိ 7 ပတုၤလၢအဆၢဖိ 9 လီၤ. အဝဲအံၤန့ၣ်န့ၣ် ယကစံၣ်တဲၤတဲလီၤတၢ်မၤလိာ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ် မ့ၢ်လၢကစၢ်ယွၤပာ်လီၤလၢစီၤပၤလီၤ. အဃိသတးန့ၣ်ဒီး အဝဲတဲဒၣ်လၢ ယကစံၣ်တဲၤတဲလီၤတၢ်မၤလိာ်န့ၣ်လီၤ. ကစၢ်ယွၤအကလုၢ်ကထါ တၢ်မၤလိာ်အတၢ်မ့ၢ်တၢ်တီ, တၢ်မၤလိာ်အထံၣ် 10 သ့ၣ်တဖၣ် အဝဲန့ၣ်န့ၣ် တၢ်အိၣ်မူအကျိၤအကျဲခဲလၢာ်န့ၣ် သူၣ်လီၤအသးလၢ တၢ်မ့ၢ်တၢ်တီအပူၤလီၤ. ယွၤစံးဘၣ်ယၤ နဲဒၣ်အံၤနမ့ၢ်ယဖိခွါလီၤ. ပကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်ဒၣ်တၢ်တမံၤဃီဒီးပကစၢ်ယွၤ ဒီးမ့ၢ်ဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. ဃ့တၢ်လၢယၤတက့ၢ်. ဒီးယကဟ့ၣ်ပှၤကလုာ်တဖၣ်လၢနၤ လၢနန့ၢ်သါတၢ်အဂီၢ်, ဒီးဟီၣ်ခိၣ်ကတၢၢ်တဖၣ်လၢနစုလီၢ်ခီၣ်ခိၣ်အဂီၢ်လီၤ. နကတီၤကၤအီၤလၢနီၣ်တီၢ်ထး, ဒီးနကတ့ ဒီးဒ်ပှၤတ့သပၢၤဖိအသပၢၤအသိးန့ၣ် နကတီၢ်သဘှံးဆံးကွံာ်အီၤလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အံၤန့ၣ် နမ့ၢ်ယဖိခွါလီၤ. ကစၢ်ယွၤမၤလိာ်အီၤ လၢအဝဲဒၣ်ကဃ့တၢ်လၢကစၢ်ယွၤဒီးကမၤတၢ်လၢဟီၣ်ခိၣ်တဘ့ၣ်ချၢဒီး ကစၢ်သးဘိယ့ၣ်ၡူးခရံာ်အတၢ်အိၣ်မူန့ၣ် အဝဲမ့ၢ်ပှၤလၢအဃ့တၢ်လီၤ. ဒီးအပာ်စီဆှံအသး ဒီးဃ့တၢ်လၢကစၢ်ယွၤ ဒီးဟီၣ်ခိၣ်တဘ့ၣ်အံၤန့ၣ်န့ၣ် ကပှဲၤက့ၤဒီး အခီပညီန့ၣ် ကစၢ်ယ့ၣ်ၡူးခရံာ်အတၢ်သးခုကစီၣ် ဟီၣ်ခိၣ်အကတၢၢ်တဖၣ်လၢနစုလီၢ်ခီၣ်ခိၣ်အဂီၢ်လီၤ. နကတီၢ်ကၤလၢနီၣ်တီၢ်ထး, နီၣ်တီၢ်ထးဝဲန့ၣ် ကစၢ်ယွၤကတီၢ်ကၤပှၤလၢကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ အတၢ်စိတၢ်ကမီၤ ဒ်ပှၤတ့သပၢၤဖိသပၢၤအသိးန့ၣ်လီၤ. ပှၤလၢအတ့သပၢၤယဲန့ၣ် အသပၢၤယဲန့ၣ် အက့ၢ်အဂီၤမ့ၢ်တဂ့ၤဒီး တီၢ်သဘှံးဆံးကွံာ်ဝဲဒီး မၤက့ၤဝဲဒၣ်အသီန့ၣ်လီၤ. အဝဲ အဃိန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ်မ့ၢ်ဝဲဒၣ် the voice of the Son of God the Son အဝဲန့ၣ်န့ၣ် အဝဲ victory တၢတခါန့ၣ်န့ၣ် conspiracy, the voice of the nation, ခံခါတခါ mockery, the voice of God the Father, victory အဝဲအံၤန့ၣ်န့ၣ် မ့ၢ်ဝဲဒၣ် the voice of the Son အံၤန့ၣ်လီၤ. ဒီး တၢ်မၤလိခံမံၤတမံၤလီၤ. ဒီးတၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် အဆၢဖိ 10 ပလၢ 12 လီၤ. အဝဲန့ၣ်အတၢ်ဂ့ၢ်မိၢ်ပှၢ်ဝဲန့ၣ်စံးဝဲဒၣ် စီၤပၤကူၣ်သ့ဒိးတၢ်သိၣ်, နၢမူဖိခွါ ဂ့ၤဘၣ်ဆိၣ်, အခီပညီန့ၣ်န့ၣ် ကဘၣ်ဆိၣ်ဂ့ၤလီၤ. အဃိသတးန့ၣ် ဟီၣ်ခိၣ်ပှၤ အဝဲသးစီဆှံကတိၤတၢ်, သးစီဆှံကတိၤတၢ်ဆူဟီၣ်ခိၣ် အစီၤလိၤစီၤပၤ အပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးအပှၤဂီၢ်မုၢ်သ့ၣ်တဖၣ် အခီပညီန့ၣ်န့ၣ်ဒီး ကအိၣ်ဒီးတၢ်ပျံၤယွၤ တၢ်ပာ်ဒိၣ်ယွၤဒီး ကနၢမူဖိခွါ ဒီးကကဲထီၣ်ပှၤလၢအဂ့ၤဘၣ်ဆိၣ်ဂ့ၤသ့ၣ်တဖၣ်အံၤန့ၣ်လီၤ. လံာ်စီဆှံန့ၣ်စံးဝဲဒၣ် အဆၢဖိ 10 ပလၢ 12 န့ၣ်လီၤ. ဒီးခဲကနံၣ်အံၤ စီၤပၤသ့ၣ်ဧၢ, အိၣ်ဒီးတၢ်ကူၣ်သ့တက့ၢ်. ဒိးတၢ်သိၣ်တၢ်သီဟီၣ်ခိၣ်အပှၤစံၣ်ညီၣ်ကွီၢ်သ့ၣ်ဧၢ. အခီပညီန့ၣ်န့ၣ် စီၤပၤ ခဲကနံၣ်စီၤပၤသ့ၣ်ဧၢ, အိၣ်ဒီးတၢ်ကူၣ်သ့တက့ၢ်. အခီပညီန့ၣ်န့ၣ် ကစၢ်ယွၤပာ်လီၤ ကစၢ်ယ့ၣ်ၡူးခရံာ် ဘၣ်ဆၣ်က့ ပှၤတတူၢ်လိာ်အီၤဒ်အမ့ၢ်စီၤပၤဘၣ်. ဟီၣ်ခိၣ်ဖိဃုထၢအစီၤပၤဒၣ်ဝဲလီၤ. အဃိသတးန့ၣ်ဒီး စီၤပၤသ့ၣ်တဖၣ်ဧၢ, တဘၣ်မၤဒ်သုတၢ်ဘၣ်သုသးတဂ့ၤ. ဒိးတၢ်ကူၣ်သ့န့ၣ်တက့ၢ်. ဒိးတၢ်သိၣ်တၢ်သီ ဟီၣ်ခိၣ်အပှၤစံၣ်ညီၣ်ကွီၢ်သ့ၣ်ဧၢ, မၤယွၤအတၢ်မၤ, ကီၢ်ဝဲကဘၣ်ဒိး တၢ်လၢပကစၢ်သးဘိယ့ၣ်ၡူးခရံာ် အတၢ်သိၣ်တၢ်သီ အတၢ်မ့ၢ်တၢ်တီ, မၤယွၤအတၢ်မၤလၢသုသူၣ်ပျံၤသးဖုးတက့ၢ်. တဘၣ်မၤလၢတၢ်ပာ်ထီၣ်ထီသုသး, ဒီးတၢ်မၤအၢမၤနး တၢ်မၤလၤမၤကပီၤလီၤက့ၤသုသးတဂ့ၤ. မၤလၢတၢ်ပျံၤတၢ်ဖုး သူၣ်ကနိးသးကနိးအပူၤတက့ၢ်. ဒီးအဆၢဖိ 12 န့ၣ်စံးဝဲဒၣ်, နၢမူဖိခွါတက့ၢ်. ကသးထီၣ်ဘၣ်ဖုး ဒီးသုကဟးဂီၤလၢကျဲန့ၣ်လီၤ. အဂ့ၢ်ဒ်အံၤ, အသးဒိၣ်ထီၣ်န့ၣ် ကဆိၣ်ကဲထီၣ်သတူၢ်ကလာ်လီၤ. ကယဲၢ်ပှၤလၢအသတံၢ်သန့ၤသးလၢအီၤန့ၣ် ဘၣ်ဆိၣ်ဂ့ၤခဲလၢာ်လီၤ. အဝဲအံၤန့ၣ် blessing, the voice of blessings, the Holy Spirit, အဝဲအံၤန့ၣ် တၢ်ဆိၣ်ဂ့ၤ, ဟီၣ်ခိၣ်တဘ့ၣ်အံၤန့ၣ်န့ၣ် အိၣ်ယံၤဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အဲၣ်ဒိးဝဲဒၣ်လၢဒၣ် အတၢ်ကူၣ်တၢ်ဆးအကျဲဒၣ်ဝဲ အဲၣ်ဒိးဃုထၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဒီးတၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ်အံၤန့ၣ်န့ၣ် လဲၤတုၤဒၣ်ဆူတၢ်ဟးဂူာ်ဟးဂီၤလီၤ. အဃိသတးန့ၣ်ဒီး ပအိၣ်မူ ကနၢမူဖိခွါ ကအဲၣ်ပကစၢ်သးဘိယ့ၣ်ၡူးခရံာ် ကမၤပကစၢ်သးဘိယ့ၣ်ၡူးခရံာ် အတၢ်မၤဒီးကစၢ်ယ့ၣ်ၡူးခရံာ်အတၢ်သးထီၣ်သုတဘၣ်တဂ့ၤဒီး ကယဲၢ်ပှၤလၢသတံၢ်သန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲခဲလၢာ်လီၤ. အဃိသတးပမ့ၢ်ပှၤထံဖိကီၢ်ဖိ မ့ၢ်ပှၤလၢသတံၢ်သန့ၤသးလၢကစၢ်ယွၤ ဒီးဟီၣ်ခိၣ်အမဲာ်ညါန့ၣ် ပမ့ၢ်တဘၣ်ဆိၣ်ဂ့ၤဘၣ်ဆၣ်က့န့ၣ်ဒီး လၢပကစၢ်သးဘိယ့ၣ်ၡူးခရံာ်အမဲာ်ညါန့ၣ် ပမ့ၢ်မးပှၤသ့ၣ်တဖၣ်လၢအဘၣ်တၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤညါအံၤ ဟီၣ်ခိၣ်ပှၤကလုာ်တဖၣ်အကလုၢ်သီၣ်ဒီးအဝဲအံၤန့ၣ်န့ၣ် မ့ၢ်ဒၣ်တၢ်ဟးဂူာ်ဟးဂီၤ တၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ တၢ်ဂာ်သွံၣ်ဂာ်စီၤ ဒီးတၢ်လီၤမုၢ်လီၤမၢ်ခဲလၢာ်ခဲဆ့လီၤ. ပမ့ၢ်သန့ၤပသးလၢ ပကစၢ်သးဘိယ့ၣ်ၡူးခရံာ်ဒီး အဝဲကမ့ၢ်က့ၤ တၢ်ဆိၣ်ဂ့ၤဆိၣ်ဝါအကျဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံ ထါတယုၢ်အံၤန့ၣ်န့ၣ် မ့ၢ်ထါဖုၣ်ဖုၣ်ဖိလီၤ. ဘၣ်ဆၣ်က့န့ၣ်ဒီးသိၣ်လိပှၤတၢ်မ့ၢ်တၢ်တီ လၢပဝဲသ့ၣ်တဖၣ်ပလဲၤကပာ်ကွံာ်ဝဲဒၣ်, ဒီးပကဘၣ်ဟဲက့ၤက့ၤဆူတၢ်မ့ၢ်တၢ်တီအံၤပူၤလီၤ. အဃိန့ၣ် ပှၤကလုာ်တဖၣ်ကလၢ်ထီၣ်, ပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီဒီးဟီၣ်ခိၣ်အစီၤပၤတဖၣ်န့ၣ် ပာ်ဆၢထၢၣ်အသးလီၤ. နမၤဘှ့ၣ်မၤဘှီးအီၤတန့ၢ်ဘၣ်, ဒီးနမၤသကူးလီၤအီၤတန့ၢ်ဘၣ်, နာ်လီၤန့ၢ်အဂံၢ်အဘါလီၤ. ဘၣ်ဆၣ်က့န့ၣ်ဒီးကစၢ်ယွၤအိၣ်ဒီးအတၢ်တိာ်အတၢ်ကျဲၤအဃိသတးကစၢ်ဧၢ, ဖှံဒီးသးညီလၢနၤလီၤ. နကဆိၣ်ဂ့ၤက့ၤ ပှၤကလုာ်တဖၣ် ပှၤဂီၢ်မုၢ်တဖၣ် ဒီးစီၤလိၤစီၤပၤထံကီၢ် လၢဟီၣ်ခိၣ်ဒီတဘ့ၣ်ညါအံၤန့ၣ် ကဟဲက့ၤဆူယွၤအတၢ်ပၢအပူၤ, ပကဘၣ်မၤဒ်လဲၣ် ပတဲတဘၣ်ဘၣ်. အိၣ်ဒၣ်လံာ်စီဆှံတၢ်မ့ၢ်တၢ်တီ လၢအဝဲသ့ၣ်တဖၣ်ကထံၣ်က့ၤဝဲဒီးကအိၣ်မူက့ၤဝဲကသ့ဒၣ်ဝဲန့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက့ၤပထံပကီၢ်တဘ့ၣ်အံၤ, ဒီးပှၤအၢပှၤသီသ့ၣ်တဖၣ်အံၤန့ၣ်န့ၣ် ကပီၢ်ယၢ်လီၤက့ၤအသး ကဟဲက့ၤဆူကစၢ်ယွၤအအိၣ်, ကနၢ်ဟူကစၢ်ယွၤအတၢ်ကတိၤ, ကနၢ်ဟူကစၢ်သးဘိယ့ၣ်ၡူးခရံာ်အတၢ်ကတိၤ, ကနၢ်ဟူသးမုၢ်စီဆှံအတၢ်ကတိၤ, ဒီးကဒိးပၢအသး ဒီးကဘၣ်ဆိၣ်ဂ့ၤဆိၣ်ဝါဒီးသုတလဲၤဒၣ်အကျဲဒၣ်ဝဲဒီးဟးဂီၤတဂ့ၤ, ကသ့န့ၣ်ကစၢ်ဧၢ, မၤစၢၤက့ၤပှၤတက့ၢ်. ဆိၣ်ဂ့ၤသးညီမၤစၢၤက့ၤ ဟီၣ်ခိၣ်အတၢ်အၢတၢ်သီသ့ၣ်တဖၣ်အဃိသတးဒီး ပှၤဂီၢ်မုၢ်သ့ၣ်တဖၣ် ဘၣ်ကိၢ်ဘၣ်ဂီၤ ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ဆူးဘၣ်ဆါ ဘၣ်တၢ်မၤတရီတပါအီၤဒီးမုၣ်ကီၤလံၢ်အသးခုလီၤ. လၢတၢ်န့ၣ်အဃိကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးပကထံၣ်န့ၢ်က့ၤယွၤအကျဲမ့ၢ်ကျဲတီ ဒီးပကမၤန့ၢ်က့ၤတၢ်ဆိၣ်ဂ့ၤဆိၣ်ဝါ ဒီးမုၣ်ကီၤလံၢ်အဝဲကဟးဂီၤကွံာ် ဒီးကဘၣ်တၢ်တ့ၢ်လီၤကွံာ်အီၤဆူတၢ်ပူၤယိာ်လရာ်မ့ၣ်အူအပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.